ကဲ, ဂီၤန့ၣ်ဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသု, ဒီးယတၢ်မုၢ်လၢ်န့ၣ်လီၤ. တနံၤညါအံၤ အဝဲ ယကတဲပျးသုတၢ်ဂ့ၢ်တၢ်ကျိၤ လၢအဝဲန့ၣ်သုးက့ဃု သုးက့နွံ တၢ်ဒုးဆူမဲာ်ညါဒ်ကဆူၣ်ထီၣ်လီၤန့ၣ် အဝဲတၢ်ဂ့ၢ်တၢ်ကျိၤတၢတၢတခါ, ဒီးတၢ်ဂ့ၢ်တၢ်ကျိၤခံခါတခါန့ၣ် ခဲအံၤန့ၣ် တရူးန့ၣ် ကြေညာဝဲဒၣ်လၢ အဝဲန့ၣ်န့ၣ် ကမၤဝဲဒၣ်ဒ်သိးပှၤ လီၢ်တၢ်လၢအီၣ်လါပူၤန့ၣ် ကမၤဝဲဒၣ်လၢအပျးဒီးပိာ်ထီၣ်လိာ်အခံဒီးပယီၤကမၤဝဲဒၣ်တ့ၢ်တ့ၢ်ဖျုးဖျုးန့ၣ်လီၤ. ဒီးဆူညါတခါန့ၣ် အဝဲဘၣ်ဃးလၢ MNDAA ဒီးပယီၤအတၢ်ထံၣ်လိာ်သး အဂ့ၢ်အကျိၤ ဒီးဟးဂီၤကွံာ်န့ၣ်လီၤ. ဒီးဆူမဲာ်ညါတခါန့ၣ် လၢရၢၢ်ခၢၣ်တပၤန့ၣ် တၢ်ဒုးတၢ်ယၤ ဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် ဆူမဲာ်ညါတကဲးန့ၣ်လီၤ. ဒီးပယီၤန့ၣ်ကတဲာ်ကတီၤထီၣ်အသး လၢလၢပှဲၤပှဲၤ အတၢ်ဂ့ၢ်တၢ်ကျိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲအီၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ဘၣ်မနုၤအဃိလၢဆူမဲာ်ညါယတဲလၢအဝဲန့ၣ် သုးက့ဃု သုးက့နွံန့ၣ် တၢ်ဒုးကဆူၣ်ထီၣ်လီၤလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ယလဲၤဟံးန့ၢ်ဖဲအဝဲ Salween Press ကွဲးလီၤဝဲဒၣ်တခါ ဖဲမဟါတနံၤန့ၣ် မုၢ်နၤခီန့ၣ် အဝဲပယီၤအသုးန့ၣ် အဝဲဆှၢထီၣ်ဝဲဒၣ်ဒီးကါန့ၣ် ပကတဲကါဒ်သိးလၢကါယိယိဒ်သိးကါမုၢ်ဆ့ၣ်မုၢ်ဂီၤ လၢပှၤတီဝဲဒၣ် ဒ်သိးတီထီၣ်ဝဲဒၣ်ကျိချံပှၤသးမ့ၢ်ဂ့ၤ ဒီးပယီၤသုးကါန့ၣ် ဟဲထီၣ်ဝဲဒၣ်အခိၣ် 20 လၢဖးအါဘၣ်ဆၣ်နာ်ဟးလၢမုၢ်နၤခီလီၤ. ဒီးအခိၣ် 20 န့ၣ် တကးဒံးဘၣ်န့ၣ် အဝဲဟးဃုာ်စ့ၢ်ကီးဝဲဒၣ်ဒီး အဝဲန့ၣ်ထဲကါမ့ၢ်နီၤ သးယဲၢ်ကါန့ၣ် အဝဲ အခိၣ် ခီပညီသးယဲၢ်ကါန့ၣ် အဝဲအခိၣ် ဟးဝဲဒၣ်ဒီးသးယဲၢ်ကါန့ၣ် 30 န့ၣ်လီၤ. ဒီးတၢ်ပညိၣ်တခီန့ၣ် မ့ၢ်ဝဲဒၣ်ဒ်သိးလၢအဝဲကမၤန့ၢ်က့ၤဝဲဒၣ် အီစယၣ်အသုးကျိၤအဂီၢ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်ဒ်န့ၣ်လီၤ. အဃိသတးဒီး အဝဲ အတၢ်ဟဲဆှၢထီၣ်အီၤန့ၣ်န့ၣ် မ့ၢ်ဟဲကတုၤလံဖဲလဲၣ် ပကတဲလၢကတုၤလံလၢ တၢ်လီၢ်ဖဲလဲၣ်ဖဲလဲၣ် မ့ၢ်ကတုၤလံဖဲလဲၣ်လိၤဖဲလဲၣ်လိၤ ဒီးပတသ့ၣ်ညါဒံးဘၣ်မ့ၢ်နီၤ. နာ်က့ဒီး ပကယဲၢ်တဘၣ်ဘၣ် မ့ၢ်ကတုၤလံလၢ ကီၢ်ကရံၣ်အတတုၤဘၣ်န့ၣ် အဝဲတၢ်ကစီၣ်အီၤဒီးတကွဲးဖျါဒံးဘၣ်. စံးဝဲဒၣ်လၢအတၢ်ဟဲတုၤဝဲဒၣ်လၢ ဖးအါခီန့ၣ်လၢမဟါ တခီလံန့ၣ်လီၤန့ၣ် အဝဲတၢ်ကစီၣ် အပာ်ဖျါထီၣ်ဝဲဒၣ် ဒ်န့ၣ်လီၤ. ဒီးဆူမဲာ်ညါတခါ အဝဲန့ၣ်န့ၣ် တုၤလၢအဟဲတုၤန့ၣ်ဖဲန့ၣ်မဟါန့ၣ်န့ၣ် Salween Press န့ၣ် ကွဲးလီၤဝဲဒၣ်တၢ်ကစီၣ်တခါ ကွဲးလီၤဝဲဒၣ်တၢ်ကစီၣ်တခါန့ၣ်ဒ်လဲၣ်န့ၣ် ကွဲးလီၤဝဲဒၣ်လၢ ပယီၤအသုးလၢဟဲတုၤဝဲဒၣ်ဖဲ အဝဲန့ၣ်န့ၣ် ကီၢ်ကရံၣ်အပူၤ ကၠိဒိအပူၤဖဲန့ၣ်န့ၣ် ခဲအံၤန့ၣ် ဟဲဝဲဆှၢဝဲဒၣ်ဒီး ပကတဲလၢအဝဲန့ၣ်န့ၣ် တၢ်ဒိးဝဲဒၣ်စုကဝဲၤလၢအမ့ၢ်ဝဲဒၣ် ပကတဲလၢ အနိမံၤမ့ၢ်နီၤ အဝဲန့ၣ်န့ၣ် ကသံၣ်လၢအအိၣ်ဒီးတၢ်စုၣ်တၢ်ပျၢ်န့ၣ် အဝဲဆှၢဝဲဒၣ် တဲဝဲဒၣ်တၢ်ဟဲတုၤထီၣ်ဝဲဒၣ်ဖဲန့ၣ်ဃုဖျၢၣ်လံန့ၣ်လီၤ. ပထံၣ်ဘၣ်လၢအဝဲန့ၣ်န့ၣ် ကီၢ်ကရံၣ်န့ၣ် ဟဲထီၣ်ဝဲဒၣ်အခီၣ်ထံးန့ၣ် ဒ်သိးလၢမၤကန့ၢ်ဝဲတၢ်လီၢ်တၢ်ကျဲန့ၣ် အဝဲတူၢ်လိာ်ဝဲဒၣ်ဒီး စ့ကၠီဖဲန့ၣ်န့ၣ် အဝဲပထံၣ်ဘၣ်လၢအဝဲသ့ၣ်တဖၣ်န့ၣ် သူဝဲဒၣ်ဒ်သိးပကတဲလၢ တၢ်တဆၢန့ၣ်မ့ၢ်နီၤ သူဝဲဒၣ်ဒ်သိးအဝဲန့ၣ်န့ၣ် chemical bomb ပကတဲလၢတၢ်မ့ၣ်ပိၢ်လၢအဝဲန့ၣ် အိၣ်ဒီးတၢ်စုၣ်တၢ်ပျၢ်တုၤလၢပှၤနၢဘၣ်ဝဲန့ၣ် ပှၤပျုၢ်ထီၣ်တယူၢ်လီၤပှၤတဝံတဝါဒ်န့ၣ် အဃိသတးန့ၣ်ဒီးအဝဲသ့ၣ်တဖၣ်န့ၣ် ကတီၤထီၣ်ဝဲဒၣ် ဒီးစံးဝဲဒၣ်လၢအဝဲသ့ၣ်တဖၣ်န့ၣ် ဟဲဝဲဒၣ် ဆှၢထီၣ်ကဒီးလံဝဲဒၣ်အသီ ဃုဖျၢၣ် တုၤဝဲဒၣ်လၢဖဲန့ၣ်လီၤ. ဒီးဖဲအပူၤကွံာ်မဟါကိၣ်န့ၣ် ပထံၣ်ဘၣ်လၢ ပယီၤနာ်က့န့ၣ် ကွဲးဝဲဒၣ်လၢခီပညီဒိတဲမူန့ၣ် ကဟဲထီၣ်ဝဲဒၣ်ဆူ ကီၢ်ကရံၣ်အဂီၢ်န့ၣ် အဝဲဖဲဟဲတုၤဝဲအခါန့ၣ် ပကတဲလၢသုးပာ်ဖှိၣ်သ့ၣ်တဖၣ် ပာ်ဖှိၣ်ထီၣ်လိာ်သးဒီး အဝဲန့ၣ် Cobra မ့ၢ်ဂ့ၤ သုးခိၣ်ဒးဘီမ့ၢ်ဂ့ၤ အဝဲန့ၣ်န့ၣ်သ့ၣ်တဖၣ်န့ၣ် အဝဲ ခီပညီန့ၣ် အဝဲသ့ၣ်တဖၣ်န့ၣ် ပကတဲလၢလဲၤထီၣ်တဖှူဝဲတၢ်လီၢ်ဒီးမၤန့ၢ်ဝဲဒၣ်တၢ်လီၢ်တတီၤန့ၣ်လီၤ. ဘၣ်ဆၣ်နာ်က့ပှၤမၤန့ၢ်န့ၣ် တမ့ၢ်လၢပှၤအိၣ်ဘၣ်. အဝဲန့ၣ် ပှၤမၤန့ၢ်ဝံၤဒီး ပယီၤအသုးန့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် ပှၤမၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် အါအါဂီၢ်ဂီၢ် အါဒိၣ်မးမ့ၢ်နီၤ. အဝဲကျိချံကျိသၣ်န့ၣ် ပှၤကွၢ်ဒဲးထံၣ်လီၤ. အဝဲန့ၣ် နမ့ၢ်ကွၢ်ကမနၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအီၤဒီး ပတထံၣ်ဘၣ်မ့ၢ်နီၤ. မနၤမ့မ့ၢ်လၢဆၢဘၢချံန့ၣ် ကိးညါလၢအဖျၢၣ်လၢဘူးအီၤလၢအဒီကယၤညါ, ဒီးအဝဲန့ၣ်န့ၣ် အပိယါမ့ၢ်ဂ့ၤ, ဒီးဒ်သိးလၢပကတဲလၢ ဆၢဘၢချံအပိယါမ့ၢ်ဂ့ၤ, ဒီးဒ်သိးလၢ အဝဲန့ၣ် 60 မမ မ့ၢ်ဂ့ၤ, အ့တ့ၢ်ဝါချံမ့ၢ်ဂ့ၤ, ဒီးတၢ်ဖိတၢ်လံၤတၢ်အီၣ်တၢ်အီအဂုၤအဂၤစ့ၢ်ကီးန့ၣ် ဘၣ်ဝဲဒၣ်အါမးန့ၣ်လီၤန့ၣ် အဝဲ ပထံၣ်ဘၣ်လၢဟးထီၣ်လၢတၢ်ကစီၣ်ပူၤန့ၣ်လီၤ. ဒီးလၢတၢ်ဂ့ၢ်တခါအံၤအဃိသတးန့ၣ်န့ၣ် အဝဲဆူမဲာ်ညါဒုးတၢ်ကမၤသးဒ်လဲၣ်ဒီး ပထံၣ်ကၠိတသ့နီတဂၤဘၣ်, ဒီးပထံၣ်ဖျါအီၤတန့ၢ်ဘၣ်, ဒီးပတဲအီၤလီၤတံၢ်တသ့စ့ၢ်ကီးဘၣ်န့ၣ်လီၤ. ဘၣ်ဆၣ်ဒီးဆူမဲာ်ညါတခါတၢ်လၢယအဲၣ်ဒိးတဲဟီန့ၣ် အဝဲတရူးမုၢ်ဂီၤန့ၣ် ယထံၣ်ဝဲဒၣ်လၢတရူးအတၢ်ကစီၣ် ဒီးက့ၤကွဲးဒၣ်လၢအဝဲန့ၣ်န့ၣ် ပယီၤပှၤက့ၤကျိာ်ထံလၢပယီၤလၢ ခေတ်သစ် Media မ့ၢ်ဂ့ၤ လၢတၢ်လီၢ်ဂုၤဂၤစ့ၢ်ကီးတဖၣ်န့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢပယီၤအသုး Telegram ပူၤစ့ၢ်ကီးန့ၣ် ကွဲးလီၤဝဲဒၣ်န့ၣ်လီၤ. အဝဲ တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ခီဖျိလၢအဝဲန့ၣ်န့ၣ် ဒ်သိးပှၤမၤဝဲဒၣ် casino online မ့ၢ်ဂ့ၤသ့ၣ်တဖၣ်န့ၣ်န့ၣ် ခဲအံၤန့ၣ် တရူးကီၢ်န့ၣ် ခီဖျိလၢအထံဖိကီၢ်ဖိဒီးလီၤမၢ် ဒီးပှၤမၤတၢ်နာ်အံၤန့ၣ်မ့ၢ်ဒၣ်ထံဖိကီၢ်ဖိလီၤ. ခီဖျိဒီးဟီၣ်ခိၣ်တၢ်ဆီၣ်သနံးမ့ၢ်ဂ့ၤ ဒီးလၢအဝဲန့ၣ် ပကတဲလၢလိၤကၢၢ်တၢ်ဆီၣ်သနံးမ့ၢ်ဂ့ၤ တၢ်ဂ့ၢ်အကလုာ်ကလုာ်အဃိသတးန့ၣ်န့ၣ် ခဲအံၤန့ၣ် အဝဲကြေညာလီၤဝဲဒၣ်လၢ ခီပညီန့ၣ် ကဘၣ် ပကတဲလဲၣ် ကဘၣ်မၤပျိကွံာ်ဝဲဒၣ် casino အမ့ၢ် လောင်းကစား ယိၤဆၢန့ၣ်န့ၣ်လီၤန့ၣ် အဝဲတရူးအတၢ်ကစီၣ် ပာ်ဖျါထီၣ်စ့ၢ်ကီးဝဲဒၣ် ပှၤကွဲးဖျါက့ၤလၢပယီၤကျိာ်န့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤတမံၤဂ့ၤတမံၤဂ့ၤန့ၣ် မ့မ့ၢ်ပယီၤ Telegram န့ၣ် ကွဲးလီၤဝဲဒၣ်လၢ ခဲအံၤန့ၣ် တၢ်လၢလီၤဘၣ်ယိၣ်ကတၢၢ်ခီန့ၣ် ပကတဲဒ်သိးလၢ အ့ၣ်ဒြူ အမ့ၢ်လၢ ကျဲလၢပယီၤဟဲထီၣ်အကျဲန့ၣ်မ့ၢ်နီၤ တၢ်လီၢ်လၢပျံၤဝဲဒိၣ်ကတၢၢ် ဒီးဘၣ်ယိၣ်ဝဲဒိၣ်ကတၢၢ်န့ၣ်မ့ၢ်ဝဲဒၣ် BGF ပှၤန့ၣ်လီၤ. အဃိသတးခဲအံၤန့ၣ် ပယီၤန့ၣ် အဝဲဟံးန့ၢ်တၢ်ခွဲးတၢ်ယာ်လၢအဝဲန့ၣ်န့ၣ် စံးဝဲဒၣ်လၢ သးကဟဲဒုး online ပကတဲ လောင်းကစား casino ဧါ နာ်က့န့ၣ် အဝဲ အပယီၤ Telegram န့ၣ် ကွဲးလီၤဝဲဒၣ်လၢ ခီပညီသးဒိတဲမူသးဘၣ်ယံၤမ့ၢ်နီၤ ဒိတဲမူဟဲထီၣ်န့ၣ် မ့ၢ်ဒၣ်လၢအတၢ်ကဒုးဖျိးကွံာ်ဝဲဒၣ် casino အမ့ၢ် online န့ၣ်လီၤ. နီၢ်နီၢ်န့ၣ် ပယီၤန့ၣ် အဝဲထီၣ်ဝဲတန့ၢ်လၢၤဘၣ်အဃိသတးန့ၣ် ဃုကျဲလီၤ. ဃုကျဲအဃိသတးန့ၣ်န့ၣ် ခဲအံၤန့ၣ် သ့ၣ်ညါဝဲဒၣ်လၢ BGF မ့ၢ်ဂ့ၤ DKBA မ့ၢ်ဂ့ၤန့ၣ် တၢ်တအိၣ်ဃူအီၤတ့ၢ်တ့ၢ်ဖျုဖျုဘၣ်အဃိသတးန့ၣ်န့ၣ် အဝဲလဲၤ ခီပညီန့ၣ် လဲၤပာ်ဖှိၣ်ထီၣ်လၢအသးဒီးတရူး ဒီးတဲသကိးတၢ် ဒီးဒ်သိးလၢအဝဲန့ၣ်န့ၣ် ခီပညီကဒုးသဘှံးဝဲဒၣ် ခီပညီကျဲအဝဲန့ၣ်အဂီၢ်လီၤမ့ၢ်နီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ခဲအံၤန့ၣ် ပာ်ဒ့ၣ်ပာ်ကမၣ်ဝဲဒၣ် သုးခိၣ်ဆံသူ ဒီး BGF သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ် စံးဝဲဒၣ်လၢအဝဲသ့ၣ်တဖၣ်န့ၣ် မၤဝဲဒၣ်တၢ်လံၣ်တၢ်လီ မၤဝဲဒၣ် တၢ်တၢ်ကျိၣ်တၢ်စ့န့ၣ်လီၤ. ဘၣ်ဆၣ်နာ်ဝဲမ့မ့ၢ်လၢအတၢ်မ့ၢ်မၤစၢၤန့ၣ် တမ့ၢ်လၢအကဟ့ၣ်ဂ့ၢ်ဝီဘၣ် ဒီးတမ့ၢ်လၢအဝဲန့ၣ်န့ၣ် ခီပညီန့ၣ် ပအဲၣ်ဒိးတဲလၢ တမ့ၢ်လၢက စံးဝဲဒၣ်လၢ ယၤဝဲန့ၣ် ပှၤဒိၣ်န့ၣ်ကမၤတၢ်လီၤ ခီပညီတမၤတၢ်ဘၣ် ကမၤတၢ်လီၤ တမၤတၢ်ဘၣ် နာ်က့န့ၣ် အတတဲဝဲဒၣ်နီတမံၤ အမၤမ့ၢ်ဂ့ၤ အတမၤမ့ၢ်ဂ့ၤန့ၣ် အတတဲဝဲဒၣ်နီတမံၤ ခီဖျိလၢတၢ်တမၤစၢၤအီၤထဲန့ၣ်ဘၣ်အဃိသတးဒီး လၢအဂီၢ်န့ၣ် ကဲထီၣ်ဝဲဒၣ် တၢ်ဒဲးဘး ဒီးကဲထီၣ်ဝဲဒၣ်တၢ် လီၤဆူလီၤပလ့ၤ ဒီးအဝဲတၢ်တံာ်တာ်လၢအဂီၢ်အဃိသတးန့ၣ် အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. လၢအဝဲပာ်ဖျါအီၤန့ၣ် စံးဝဲဒၣ်လၢ အဝဲကပာ်ဖှိၣ်မၤသကိးဝဲဒၣ်ဒီးပကတဲလၢ ခီပညီန့ၣ် တရူး ဒီးအဝဲန့ၣ်န့ၣ် ကပာ်ဖှိၣ်မၤသကိးန့ၣ်လီၤ. ယဆိကမိၣ်သးလၢ မ့ၢ်မၤဝဲန့ၣ်လီၤတံၢ် တၢ်စုကဝဲၤသ့ၣ်တဖၣ်န့ၣ် ကဃ့ဝဲဒၣ်လၢတရူးအအိၣ် ဒီးဒ်သိးလၢအဝဲန့ၣ်န့ၣ် ကတဲဖျါထီၣ်ဝဲဒၣ် ဘၣ်ဃးလၢ တၢ်ဂ့ၢ်တၢ်ကျိၤဒီးတၢ်စုကဝဲၤသ့ၣ်တဖၣ်ဒီး အဝဲန့ၣ်န့ၣ် ကဟ့ၣ်ဝဲဒၣ်လၢတရူးအအိၣ်ဒီး အဝဲန့ၣ် ဒ်သိးလၢအဝဲန့ၣ် မၤသဘှံးမၤဟးဂီၤဝဲဒၣ် တၢ်ကန့ၢ်အဂီၢ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲန့ၣ်လီၤ. အဃိသတးန့ၣ်ဒီး လၢကျဲဝဲအံၤခီန့ၣ်န့ၣ် မ့ၢ် BGF တၢ်တိာ်ခီၣ်ပာ်သးဒီးကအိၣ်ကၢလဲၣ်ဒီးတနၢ်ပၢၢ်ဘၣ်. မ့ၢ်ခီပညီကတဲသကိးဝဲဧါ, မ့ၢ်တတဲသကိးဝဲဧါဒီး အဝဲဒီးပကယဲၢ်တဘၣ်ဘၣ်. ဘၣ်ဆၣ်ဒီးထဲတမံၤခီန့ၣ် ယထံၣ်လၢပှၤကွဲးလီၤမ့ၢ်လၢ အဝဲယထံၣ်မ့ၢ်လၢပှၤကွဲးလီၤလၢ Facebook တဂၤ, ဒီးအဝဲန့ၣ်န့ၣ် စံးဝဲဒၣ်လၢ BGF အ page မ့ၢ်နီၤ, BGF page လၢတရားဝင် official အ page လၢအကွဲးလီၤဝဲအခိၣ်တီလၢ Mathura န့ၣ်ဒီး စံးဝဲဒၣ်လၢခဲအံၤန့ၣ် အဝဲဖျိးလီၤက့ၤဝဲဒၣ်န့ၣ်လီၤ. ဘၣ်မနုၤအဃိဖျိးလီၤက့ၤဝဲဒၣ်လဲၣ်န့ၣ် အဝဲပှၤကဃ့န့ၢ်ဝဲဒၣ်တၢ်ဂ့ၢ်တၢ်ကျိၤဖဲန့ၣ်, ဒီးအဝဲသ့ၣ်တဖၣ်န့ၣ် ဖျိးလီၤက့ၤဝဲဒၣ်န့ၣ်လီၤ. ဘၣ်ဆၣ်ဒီးဖျိးလီၤလၢ တရားဝင်ဧါ တရားတဝင်ဧါ မ့ၢ်ပှၤမၤဟးဂီၤပှၤဟဲတၢ်ဃီဒီး ပကယဲၢ်တဘၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲတၢ်ဂ့ၢ်တၢ်ကျိၤန့ၣ် ပှၤတဲဝဲဒၣ်ဒ်န့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၢ်ပုၢ်ဝဲၢ် ပမိၢ်ပၢ်သရၣ်သမါသ့ၣ်တဖၣ် လၢကသ့ၣ်ညါဆိဝဲဒၣ် တၢ်ဂ့ၢ်တၢ်ကျိၤအဝဲအံၤ ဒ်သိးလၢခါဆူမဲာ်ညါ အဝဲန့ၣ်န့ၣ် ပကတဲလၢခါဆူမဲာ်ညါ တၢ်ကကဲထီၣ်အသးအဂီၢ် ကဲထီၣ်အသးကသ့ဒ်လဲၣ်ဟီဒီး အဝဲမ့ၢ်တၢ်တခါလၢ ပကဘၣ်သ့ၣ်ညါန့ၣ်လီၤ. ဘၣ်ဆၣ်နာ်က့န့ၣ် ပယီၤန့ၣ် အဝဲန့ၣ်ထီဘိန့ၣ် ကွၢ်ဟုၣ်ဒၣ် BGF လၢလၢပှဲၤပှဲၤလီၤ. ကွၢ်ဟုၣ်ဒၣ် BGF ခီပညီန့ၣ် တၢ်ဆၢထၢၣ်ဆ့ၣ်နီၤဒ်လဲၣ်န့ၣ် ဖဲမဟါကိၣ်န့ၣ် စံးဝဲဒၣ်လၢ Telegram လီၤကွဲးလၢတဂီၤညါ ပှၤမ့ၢ်ခးအီၤလၢ အ့ၣ်ဒိမ့ၢ်ဂ့ၤ လၢဖးအါမ့ၢ်ဂ့ၤ လၢလဲပှဲၤမ့ၢ်ဂ့ၤန့ၣ် တမ့ၢ်သုးက့နွံအပှၤဘၣ်. ပှၤလၢကခးတၢ်န့ၣ် ကမ့ၢ်ဝဲဒၣ် BGF ပှၤလီၤန့ၣ် အဝဲကွဲးလီၤပာ်ဖျါအီၤစ့ၢ်ကီးဒၣ်န့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢပကြၢးဆိကမိၣ် အဝဲန့ၣ် တၢ်တမ့ၢ်အပှၤကလုာ်ဒီး တမ့ၢ်လၢအဝဲသ့ၣ်တဖၣ်န့ၣ် ကယူၤစဲဝဲထဲန့ၣ်ဘၣ်မ့ၢ်နီၤ. တၢ်လၢအဝဲအဲၣ်ဒိးမၤဟီဒီးမၤလီၤ. တၢ်လၢတအဲၣ်ဒိးမၤဟီဒီး တမၤဘၣ်. တၢ်လၢတၢ်မ့ၢ်ဝးန့ၣ်လၢထၢၣ်ဘၣ်ဟီဒီး တမၤဘၣ်မး. တၢ်လၢတဝးန့ၣ်အထၢၣ်အီၤဒီးကမၤဝဲလီၤန့ၣ် အဝဲန့ၣ်မ့ၢ်တၢ်တခါလၢအလီၤတံၢ်လီၤဆဲး လၢပအဲၣ်ဒိးတဲဖျါန့ၢ်ပုၢ်ဝဲၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ခံခါတခါ လၢယအဲၣ်ဒိးတဲအီၤ, ဒီးဆူမဲာ်ညါတခါန့ၣ် ပထံၣ်ဘၣ်လၢပယီၤအသုးန့ၣ် ကွဲးလီၤဒၣ်လၢ Telegram ပူၤန့ၣ် စံးဝဲဒၣ်လၢ ခဲအံၤန့ၣ် ဘၣ်ဃးလၢ အဝဲ မြောက်ပိုင်း မဟာမိတ် ထးခီပၤန့ၣ် သုးကျိၤန့ၣ် လၢကထိဝဲဒၣ်အဂီၢ်န့ၣ် အတၢ်ဂံၢ်တၢ်ဘါန့ၣ်တအိၣ်စ့ၢ်ကီးဘၣ်, ဒီးအဝဲန့ၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်န့ၣ်လီၤ. အဃိသတးန့ၣ်ဒီး လၢ MNDAA တခီပၤဒီး တၢ်ဆီၣ်သနံးအကလုာ်ကလုာ်လၢကဘၣ်ထံၣ်လိာ်ဒီးပယီၤ လၢကဘၣ်တဲသကိးတၢ်လီၤ. ဘၣ်ဆၣ်သနာ်က့ တၢ်ထံၣ်လိာ်လီၢ်ခံကတၢၢ်တၢ်ဆၢတဲာ်န့ၣ် မ့ၢ်ဒၣ်ဒ်ပတဲလီၤ. အဝဲန့ၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် တဒိကနၣ်ဝဲဒၣ်ပယီၤကလုာ်ဘၣ်, ဒီးအဝဲန့ၣ်န့ၣ် ဝ့ၢ်ခုဝ့ၢ်လၢအမၤနၢၤဝဲသ့ၣ်တဖၣ်န့ၣ် ပယီၤမ့ၢ်ဟ့ၣ်က့ၤ ခီပညီန့ၣ် အဝဲတတူၢ်လိာ်ဘၣ် ဒီးတၢ်ထံၣ်လိာ်န့ၣ် ဟးဂီၤကွံာ်ကဒီးဝဲလီၤန့ၣ် အဝဲတၢ်ကစီၣ်အါထီၣ်န့ၣ်လီၤ. ပယီၤန့ၣ်ဃ့ဒၣ်လၢကဘၣ်က့ၤဝ့ၢ်လၢကစၢ်လီၢ်ကစၢ်ကျဲလီၤ. ဒ်သိးလၢညါလီၤ. ဘၣ်ဆၣ်သနာ်က့န့ၣ် MND ဟီန့ၣ် ဒ်သိးကန့ၢ်ဝဲဒၣ်တၢ်လီၢ်ဝဲအဂီၢ်န့ၣ် ဘၣ်ကျဲးစၢးဝဲဒၣ်ဖးရၣ်ညါမ့ၢ်နီၤ, ဘၣ်တူၢ်သံတူၢ်ဟါမၢ်သး တူၢ်ဖှီၣ်တူၢ်ယာ်အသး ဖးရၣ်ညါ. အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲလၢ ပကတဲလၢ အဂီၢ်န့ၣ်လီၤ. ဒီးမ့ၢ်တၢ်ဖးဒိၣ်တခါန့ၣ်လီၤ. ဒီးဆူမဲာ်ညါတခါ ဘၣ်ဃးလၢ ရၢၢ်ခၢၣ်, ရၢၢ်ခၢၣ်ခဲအံၤန့ၣ် မၤသးထိဆံဆံန့ၣ် ကမၤကပတုာ်ဝဲတကဲးဖိ ဘၣ်ဆၣ်သနာ်က့ ပယီၤလၢ အစံးတွံၢ်သ့ၣ်တဖၣ်န့ၣ် အဝဲပာ်ဖှိၣ်ထီၣ်လိာ်အသးဒီး ALP, ALP သ့ၣ်တဖၣ်န့ၣ် အဝဲခဲအံၤန့ၣ် ကတီၤထီၣ်အသးလၢသုးသံ ဒ်သိးလၢအဝဲကခးဝဲဒၣ်စံးတွံၢ်အဂီၢ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢစံးတွံၢ်န့ၣ် ဖဲမဟါတနံၤခံနံၤန့ၣ် တနံၤခံနံၤအကတီၢ်လီၤန့ၣ် ပယီၤန့ၣ်ခးဝဲဒၣ် ကျိဖးဒိၣ်န့ၣ်အဖျၢၣ်လၢ ပကတဲလၢ 70 ထီၣ်ဘးလၢဒီကယၤလၢန့ၣ် အဃိသတးဒီးဘၣ်စ့ၢ်ကီးဝဲဒၣ်ပှၤ ထံဖိကီၢ်ဖိန့ၣ်အိၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢခဲအံၤန့ၣ် အဝဲန့ၣ်လၢ ချောင်းသာ အဆၢခိၣ်န့ၣ်နီၤ, ငွေတောင် အဆၢခိၣ်န့ၣ် ပထံၣ်ဘၣ်လၢခဲအံၤန့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဖဲန့ၣ် ပယီၤဒီးကထိသုးကျိၤအဂီၢ်မ့ၢ်ကထိဧါမ့ၢ် ကမၤခးစ့ဧါဒီးတၢ်တသ့ၣ်ညါအီၤလီၤတံၢ်ဘၣ်. ဘၣ်ဆၣ်နာ်က့ထဲတမံၤဃီန့ၣ် အဝဲသ့ၣ်တဖၣ်န့ၣ် ခဲအံၤန့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မးန့ၣ်လီၤန့ၣ် အဝဲတၢ်ကစီၣ်အါထီၣ်ဝဲဒၣ်န့ၣ်လီၤ. ဒီးလၢအဂၤတခါန့ၣ် ခဲအံၤန့ၣ်န့ၣ် AA န့ၣ် တၢ်ကွၢ်ဆၢၣ်မဲာ်လၢအဂၤတခါန့ၣ်မ့ၢ်ဝဲဒၣ်လၢ ပကတဲဒ်သိးလၢ မိၢ်စလံၣ် လၢအဝဲန့ၣ် စစ်သွေးကြွ သ့ၣ်တဖၣ်န့ၣ် အဝဲ ပာ်ဖှိၣ်မၤသကိးဒီးပယီၤဒီးပယီၤဟ့ၣ်လီၤအကျိဝၤ ဒီးခဲအံၤန့ၣ် ဒ်သိးလၢ တၢ်လီၢ်လၢအဝဲရၢၢ်ခၢၣ်မၤန့ၢ်သ့ၣ်တဖၣ်န့ၣ် အဝဲ အဲၣ်ဒိးဒုးဟးဂီၤက့ၤဝဲဒၣ် အခီပညီန့ၣ် အဲၣ်ဒိးပူထီၣ်ကဒါက့ၤတၢ်အဃိသတးန့ၣ်န့ၣ် ခဲအံၤန့ၣ် စးထီၣ်ဝဲဒၣ် အဖၢန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးခဲအံၤန့ၣ် ပယီၤန့ၣ်သူဝဲဒၣ် တၢ်လီၢ်တၢ်ကျဲလၢဝ့ၢ်လၢပှၤမၤန့ၢ်အီၤသ့ၣ်တဖၣ်န့ၣ် သူဝဲဒၣ်တၢ်မနုၤလဲၣ်န့ၣ် ခဲအံၤန့ၣ်သူဝဲဒၣ် ကိးဝဲဒၣ်လၢ မြေလှန်စနစ်, မြေလှန်စနစ်, မြေလှန်စနစ် န့ၣ် လဲၤခီဖျိန့ၣ်လၢမတၤလဲၣ်န့ၣ် ခီဖျိဒၣ်လၢ Russia ဟီၣ်ခိၣ်တၢ်ဒုး ခံဘျီတဘျီဆၢကတီၢ်န့ၣ် ဖဲလၢ Germany ဒီး Germany မၤန့ၢ်ဝဲဒၣ် ပကတဲလၢ Axis nation မၤန့ၢ်ဝဲဒၣ် Russia ကီၢ်အလီၢ်အကျဲအခါန့ၣ် အဝဲ Russia သ့ၣ်တဖၣ်အခိၣ်နၢ်လၢ Joseph Stalin န့ၣ် အဝဲဟ့ၣ်လီၤဝဲဒၣ်တၢ်ကလုာ်ကယဲၢ်မံၤလၢဝ့ၢ်လၢ သုကဟးထီၣ်လီၤန့ၣ် ခးဟးဂီၤက့ၤ ယွဲၢ်အူဒီးတၢ်အီၣ်တၢ်အီ မၤပျံၤမၤဖုးဝဲဒၣ်န့ၣ် အဃိသတးန့ၣ် ပှၤလဲၤတုၤနာ်က့န့ၣ် တၢ်ဘၣ်ဘျုးဘၣ်ဖှိၣ်တအိၣ်ဒီးပှၤသံကွံာ်ကွံာ်လီၤ. အဃိသတးန့ၣ်ဒီး အဝဲတၢ်လၢယအဲၣ်ဒိးတဲန့ၣ် ခဲန့ၣ် ပယီၤနာ်က့န့ၣ် မၤဒ်န့ၣ်လီၤ. ပယီၤန့ၣ်မၤဒ်လဲၣ်န့ၣ် ပယီၤန့ၣ်မၤဒ်လဲၣ်န့ၣ် ခဲန့ၣ် ပယီၤန့ၣ်မၤဝဲဒ်လဲၣ်န့ၣ် အဝဲခုဝ့ၢ်လၢပှၤမၤန့ၢ်အီၤသ့ၣ်တဖၣ်န့ၣ် ဒ်သိးလၢကမၤမြေလှန် ခီပညီတၢ်ဘၣ်ဘျုးသုတအိၣ်နၤနီတမံၤဒီး ကဆ့ဆီဝဲထံဖိကီၢ်ဖိအဂီၢ်န့ၣ် ပကတဲနီၣ်ဂံၢ်တၢထံၣ်န့ၣ် တ့ၢ်လီၤဝဲကဘီယူၤ ကခးဝဲကဘီယူၤ ဒီးတၢ်လီၢ်တၢ်ကျဲလၢတၢ်အီၣ်တၢ်အီမ့ၢ်ဂ့ၤ ထံဖိကီၢ်ဖိအိၣ်မ့ၢ်ဂ့ၤန့ၣ် ခးမၤပျံၤမၤဖုးဝဲဒၣ်န့ၣ် အဃိသတးဒီး အဝဲသူဝဲဒၣ်မြေလှန်စနစ် ခီပညီန့ၣ် မၤမ့ၢ်တန့ၢ်လၢၤဘၣ်န့ၣ် ယွဲၢ်အူမၤဟးဂီၤကွံာ်ဝဲဒၣ်ခဲလၢာ် ဒီးမၤလီၤတဘှံးကွံာ်ဝဲဒၣ်ခဲလၢာ်န့ၣ် အဝဲပထံၣ်ဘၣ်လၢ တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဖဲတဂီၤညါအံၤလီၤ. အဃိသတးန့ၣ်ဒီးဆူမဲာ်ညါန့ၣ် အဝဲန့ၣ်န့ၣ် ကဆိၣ်ဒိးန့ၢ်ဒ်အလီၢ်န့ၣ် အဝဲပယီၤစ့ၢ်ကီးန့ၣ် အဝဲတဲဖျါထီၣ်ဝဲဒၣ်လၢတၢ်ကစီၣ်အပူၤန့ၣ်လီၤန့ၣ် အဝဲမ့ၢ်ဒၣ်တၢ်တခါလၢပအဲၣ်ဒိးတဲ ဒီးဒ်န့ၣ်အသိးလီၤ လၢအဝဲန့ၣ်ကါကျဲလဲၤလၢ သုးက့ လွံၢ်ဒီးဟဲက့ၤထီၣ်သု အဝဲသုးက့ဃု ဒီးဟဲက့ၤထီၣ်သုအဝဲဖးအါမီၣ်လမံၤအကျဲန့ၣ် စံးဝဲဒၣ်လၢ အဝဲန့ၣ် တပ်မတော် န့ၣ် တမ့ၢ်လၢအဂံၢ်ဘါကအိၣ်ထဲန့ၣ်ဘၣ်. အဃိသတးန့ၣ် PDF ဒီး KNLA သ့ၣ်တဖၣ်န့ၣ် နုာ်လီၤပၢဝဲဒၣ်ကျဲတၢ်ဘၢၣ်တီၤဝဲန့ၣ် ဒီးကဲထီၣ်ဝဲဒၣ်တၢ်တခါလၢ အလီၤသးဘၣ်ဒိ လၢအဝဲသ့ၣ်တဖၣ်အဂီၢ်န့ၣ် စံးဘၣ်ဝဲဒၣ်တၢ်ကစီၣ် လၢ Telegram ပူၤန့ၣ်လီၤ. အဃိသတးဒီးဒ်လဲၣ်လီၤဒီး ခိးကွၢ်ဆူမဲာ်ညါသ့နီၤ. အဃိသတးန့ၣ် တၢ်ဒုးတၢ်ယၤကမၤသးဒ်လဲၣ်, တၢ်ဒုးတၢ်ယၤကလဲၤဒ်လဲၣ်, တၢ်ဒုးတၢ်ယၤကဆူၣ်ထီၣ်ဒ်လဲၣ်, တၢ်ဒုးတၢ်ယၤကဖျိဖဲလဲၣ်ဃီဒီး အဝဲမ့ၢ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးဒုးသ့ၣ်ညါန့ၣ်လီၤ. အဃိသတးန့ၣ်ဒီး ပကနၣ်တၢ်ဖိကိးဂၤဒဲး, အဝဲဒၣ်အိၣ်လၢယတဲလၢတၢ်ကစီၣ်အပူၤလီၤ. လၢအဝဲန့ၣ် ပှၤကွဲးပာ်ဝဲခဲလၢာ်လံ. နာ်က့န့ၣ် တၢ်ကမၤသးဒ်လဲၣ် တၢ်ကလဲၤသးဒ်လဲၣ်န့ၣ် ဆူမဲာ်ညါဃီဒီး အဝဲ အိၣ်ဒိၣ်တန့ၢ်အသးလၢပကခိးကွၢ်သကိးနီၤ. တၢ်အိၣ်သးန့ၣ် တဘျီဘျီဆီတလဲသးသ့, တဘျီဘျီန့ၣ်ဆီတလဲသးသ့ဘၣ်. အဃိသတးန့ၣ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါကိးနီၢ်ဂၤဒဲးတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.